တဟါညါအံၤန့ၣ် ကတဲဘၣ်ယသုပုၢ်ဖိဒံ ဘၣ်ဃးဝဲဒၣ်ဒီး တမၣ်တဘိအဂ့ၢ်ဒီး တၢ်အုးတဒုအဂ့ၢ်န့ၣ်လီၤ. ပှၤတၢ်စံးဝဲဒၣ်ဘျီလၢပျၢၤန့ၣ် လၢပှၢ်တပှၢ်ပူၤန့ၣ် ထံကျိန့ၣ်အိၣ်ဝဲဒၣ်တဘိ, ထံကျိန့ၣ်ယွၤလီၤဝဲဒၣ်တဘိ, လၢထံကျိပူၤန့ၣ်အိၣ်ဝဲဒၣ်ဒီးတမၣ်တဘိ, တမၣ်တဘိန့ၣ်ဒုး အကစၢ်ဒုးအဝဲ အသးပှၢ်ထီၣ်စဲးစဲးစဲးလံ, သးပှၢ်ထီၣ်အဝဲဃုအီၣ်ဆၣ်တကဲလၢၤဘၣ်, အဝဲလီၤဘဲဟးဃုအီၣ်လူၤအီၣ်တၢ်တချုးလၢၤဘၣ်, အဝဲသးပှၢ်ထီၣ်ဝဲလူၤအီၣ်တချုးဘၣ်ဒီး ပှၤ ဝဲအိၣ်ဝဲယၤန့ၣ် လၢခံဝံၤဒီး ဘၣ်တနံၤန့ၣ် အဝဲလီၤဘဲအီၣ်တကဲဘၣ်, အဝဲထီၣ်လၢ တဲထံကျိကၢၢ်နံၤဝံၤဒုးန့ၣ် အဝဲထံၣ်လၢတၢ်အုးဒု, တၢ်အုးဒုဝံၤဒုး ကွၢ်လီၤဂာ်ဝံၤဒုး တၢ်အုးဒုကၢ် အိ ခွါတမၣ်, နမၤယါလီၤ နဟးကဲကဲတကဲကဲ, နအိၣ်ဆူၣ်အိၣ်ချ့ယၤဝံၤဒီး အဝဲတမၣ်န့ၣ်တဲ ပှၤသးလီၤဘဲကဲလံ အသးမၤတပ့ၢ်လၢၤဘၣ်တဲဝဲ, တက့ၢ်တၢ်အုးဝံၤဒီး အိၣ်လၢအဲပၢသၣ်ထူၣ်ခံ, တၢ်အုးဒဲးန့ၣ် အဲပၢသၣ်ထူၣ်ထူၣ်န့ၣ်ဝံၤဒီး တၢ်အုးဒဲးန့ၣ် အဲပၢသၣ်ဝံၤ တၢ်အုးကွံာ်လီၤန့ၢ်အီၤတဖျၢၣ်လၢလၢ အီၣ်ဝဲအီၣ်အီၤဟၢဖၢကး တနံၤဝံၤတနံၤမၤယါန့ၣ် တနံၤဝံၤတနံၤပှၤ အဝဲ လၢခံဝံၤဒီး တမၣ်န့ၣ် တၢ်ကူၣ်ထီၣ်လံနၤဧၢ, တမၣ်ဆိကမိၣ်လၢသးပူၤ ပှၤယအဲၣ်ဒိးအီၣ်သးလၢတၢ်အုးဒုန့ၣ်အသးဒ်ကဝံၣ်ဃာ်ဃ့နၤ, တၢ်အုးတဒုန့ၣ်ဒုး ယမ့ၢ်အီၣ်ဘၣ်ဒုးကဝံၣ်ဃာ်ဃ့ဧါတဲ, လၢခံဝံၤတမၣ်န့ၣ် လီၢ်ခံတနံၤ အဝဲကူၣ်ထီၣ်နၤတၢ်လံနၤဧၢ, ပှၤတမၣ်ဟဲဝံၤဒီး တမၣ်တဲ တဲတၢ်အုးန့ၣ်, ဝ့ၢ်ခွါတၢ်အုး, ပှၤယတကိးအဲၣ်ဒိးထံၣ်နၤက့နၤ အိၣ်လၢထံကျိပူၤန့ၣ် တဲဝဲ, အဲၣ်ဒိးထံၣ်နၤ, မ့ၢ်အီၤ တဲဝဲ တၢ်အုးတဲအီၤ တကိးအဲၣ်ဒိးထံၣ်ယၤအီၤ, မ့ၢ်ယန့ၣ် လဲၤပာ်ခံကလဲၤစၢနၤ ဝဲတဲတမၣ်ဘိန့ၣ် တဲဒိးလံချၢခံလီၤ, တၢ်အုးဖုလီၤလၢသ့ၣ်ခံဝံၤဒီး တၢ်အုးဖုလီၤလၢသ့ၣ်ခံဝံၤဒီး လၢတမၣ်လိၤန့ၣ် ဝံၤဒီး တမၣ်က့ၤယူၤလၢထံကျါဝံၤ တုၤလၢထံခၢၣ်သးဝံၤဒီး တမၣ်တဲအီၤ ယတဲလံအီၣ်နၤလဲၣ်, အီၣ်နၤလီၤ တမၣ်တဲအီၤ, တမၣ်တဲအီၤ အီၣ်လီၤ ယအဲၣ်ဒိးအီၣ်သးနသးလံ, လၢခံဝံၤဒီး တၢ်အုးတဲအီၤ, တၢ်အုးတဲတမၣ်ဘိန့ၣ်, နကအီၣ်ယသးသ့ဘၣ် ယသးအိၣ်တ့ၢ်လၢသ့ၣ်ခံန့ၣ်ဒီး, ယသးအိၣ်တ့ၢ်လၢအဲပၢသၣ်ထူၣ်န့ၣ်ခံန့ၣ် မ့ၢ်အီၤ, ညါက့ၤခံန့ၣ်လံ, တမၣ်ဘိန့ၣ်ဟဲက့ၤကဒါဒီး, တမၣ်ဘိန့ၣ်ဟဲက့ၤကဒါဝံၤဒီး ဟဲက့ၤဝံၤဒီး တဲတၢ်အုးက့ၤထဲဟံးန့ၢ်နသးလံ, လၢခံတၢ်အုးဝံၤဒီးကူၣ်ဝဲဒၣ်ယဲ အဝဲတၢ်အုးက့ၤထီၣ်တုၤမုာ်လၢအဝဲတဲသ့ၣ်ခံဒ်တၢ်အုးတဲအီၤ နနးသံန့ၣ် တမၣ်အံၤတဲလံအီၣ်နၤလီၤ, ပှၤကညီတၢ် အဝဲပှၤသးဒီး ပှၤကထုးထီၣ်ပာ်လၢလၢန့ၣ် ပှၤသံဝဲယၤ နကတၢၢ်ကျၢၤအီၣ်, တမၣ်ဘိဆိကမိၣ်သးဒ်ကွၢ်ကးကၠီနၤတဲဝဲ တၢ်ခံကအီၣ်ဘၣ်အီၤလီၤ, လၢခံဝံၤဒီးတၢ်အုးဒုန့ၣ်တဲအီၤ, ခီဖျိနမၤယၤကၢ်အဃိန့ၣ် ယတတ့လီၤနၤအဲပၢသၣ်လီၤဘၣ် စးထီၣ်တနံၤညါခါဆူညါန့ၣ်, နကဘၣ်အိၣ်ဝံၤသံသးန့ၣ်လီၤ, လၢခံဝံၤဒုန့ၣ် တမၣ်ဒုန့ၣ်, စးထီၣ်တနံၤန့ၣ် ခါဆူညါဝံၤဒီးအဝဲ တနံၤအီၤဘၣ်အဲပၢသၣ်အီၤဝဲ အိၣ်တနံၤဝံၤတနံၤ အဝဲလီၤဘဲလီၤဘဲယံာ်ယံာ် လီၤဃဲၤလီၤဃဲၤယံာ် အဝဲသံဝဲဝံၤန့ၣ်, ပူဖိန့ၣ်ကတၢၢ်ဝဲန့ၣ်, ယတဲဂၤသုပူဖိန့ၣ် ယဟ့ၣ်ဒိးဟ့ၣ်တဲာ်ယၤဒီးန့ၣ် ပူဖိန့ၣ် သုန့ၣ် သုတဘၣ်သးပ့ၤနီၣ်သုသမုၢ်သကိးလၢအမၤဘျုးမၤဖှိၣ်သုဘၣ်, အမၤစၢၤသုဘၣ်, သုကဘၣ်က့ၤမၤဟးဂီၤမၤဆဲးအဲးအီၤဘၣ်, သုသမုၢ်သကိးလၢအမၤစၢၤသုန့ၣ် သုကဘၣ်က့ၤမၤစၢၤက့ၤအီၤလီၤ. ဝံၤဝဲဒၣ်န့ၣ်ပူဖိန့ၣ်